Hello hello, အိၣ်ဆူၣ်အိၣ်ချ့ပှၤကလုာ်ပှၤကညီဖိသ့ၣ်, ဟဲကဒီးလံနီၤ, တဟါညါအံၤ, တဟါညါအံၤ ကဟဲဒုးကနၣ်ယသုလၢ ပ KNLA သုးခိၣ်ကျၢၢ်ဖုဘီ, သုးခိၣ်ကျၢၢ်ခံ, ဖုဘီတၢ်ကတိၤ, ဒီးပကနၣ်ဒုးမုာ်မး နာ်က့န့ၣ်, သနာ်က့ဒီး ပကထိၣ်ထံကၠီၤထံ ပှဲၤထံကၠီၤထံ, ဒီးတဂၤလၢတဂၤ တဲာ်ဖးနီၤဖးက့ၤ, ဝံၤလီၤ ယကဒုးကနၣ်သု ကဒုးကနၣ်သုတဆီတဆီဝံၤဘျီဒီး ယကဒုးကနၣ်သုလၢ တၢ်သးဝံၣ်ဖိတယုၢ်, အဝဲန့ၣ်လၢ smaller သးဝံၣ်ဝဲဒၣ်နီၤ, OK, အခဲအံၤန့ၣ် ပကလဲၤလၢတၢ်ဒုးကနၣ်လိာ်သးလီၤနီၤ, ဘၣ်ဆၢဂ့ၤဆၢဝါလိာ်သးတက့ၢ်, မ်တၢ်ယံတၢ်တီ ကစၢ်ယွၤကအိၣ်ဒီးယပှၤကလုာ်လၢအအဲၣ်တၢ်တီတၢ်လိၤသ့ၣ်တဖၣ်ခဲလၢာ် ကိးဂၤဒဲးတက့ၢ်န့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. OK, ပကလဲၤလၢတၢ်ဒုးကနၣ်ဟူလိာ်သးနီၤ. လၢပကလဲၤလိာ်သးလၢၤဘၣ်, တၢ်ဆၢကတီၢ်တအိၣ်လၢပကပာ်ဒ့ၣ်ပာ်မၤလိာ်သးလၢၤဘၣ်, တၢ်ဆၢကတီၢ်တအိၣ်လၢပကဘၣ်မၤသံမၤဝီလိာ်ပသးလၢၤဘၣ်. ပကွၢ်ကၠိဘၣ်စၢၤလၢဘ့ၣ်ညါန့ၣ် တၢ်မနုၤဖျါကၠိလဲၣ်, တၢ်တတၢၢ်တနါဒီးတၢ်သးဝံၣ်ပှၤန့ၣ် ခီလီၤပခိၣ်ပျီထံကလးလီၤ. အဃိန့ၣ်န့ၣ် တၢ်ဝဲန့ၣ်န့ၣ် ယတအဲၣ်ဒိးလၢယပှၤကမျၢၢ်တုၤဘၣ်, ယပှၤကလုာ်တုၤဘၣ်, ယကတုၤဘၣ်. တၢ်ဆၢကတီၢ်အိၣ်ဒံးတကဲဖိ, အဃိန့ၣ်န့ၣ် တၢ်လၢအပူၤဝံၤ ပကဟံးန့ၢ်တၢ်မၤလိ ဒီးဆၢကတီၢ်ခဲအံၤန့ၣ် တုၤလၢကျဲဖးဒ့တၢ်တၤလၢ်ဘၣ်လံ, ပကဘၣ်မၤဒ်လဲၣ်, ရိဖှိၣ်လီၤက့ၤသး ပျၢ်လိာ်သးတၢ်ကမၣ်, တၢ်လၢအပူၤကွံာ်ပမၤကမၣ်သးန့ၣ် ပမ့ၢ်တသးပ့ၤနီၣ်ဒၣ်လဲာ်န့ၣ် ပျၢ်တၢ်ကမၣ်လၢပာ်ဖှိၣ်မၤသကိး လၢပှၤအါဂၤအဂီၢ် ပမ့ၢ်မၤဒ်န့ၣ်န့ၣ် လၢပှၤအါဂၤအဂီၢ် မ့ၢ်တၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါတကးဘၣ် ပဒိၣ်ကစၢ်အဂီၢ်န့ၣ် တၢ်ဆိၣ်ဂ့ၤယွၤတၢ်ဘျုးတၢ်ဖှိၣ်လီၤ. အဃိန့ၣ် ယအဲၣ်ဒိးတဲပဒီပုၢ်ဝဲၢ်ခဲအံၤ လၢအဖီၣ်တၢ်စုကဝဲၤခံဖုသၢဖုတဲဝဲသးမၤတၢ်လၢသးပှၤကလုာ်အဂီၢ် လၢပှၤကလုာ်ဖီတၢၣ်တၢ်သဘျ့အဂီၢ် ပလီလီၤပသးကိးဂၤဒဲးလီၤ. ပတပာ်ဖှိၣ်မၤသကိးဘၣ်, ပလီၢ်ဖးသ့ပက့ၤကဲဘူၣ်တသ့ဘၣ်, ပပျၢ်လိာ်တၢ်ကမၣ်တသ့တန့ၢ်ဘၣ်, ပမၤဟးဂီၤလီၤပသးလီၤ. အဃိန့ၣ်န့ၣ် တကြၢးလၢပမၤဟးဂီၤလီၤပသးကါန့ၣ်ဘၣ်, ယအဲၣ်ဒိးတဲလၢတၢ်ဆၢကတီၢ်ခဲအံၤ တၢ်ဆၢကတီၢ်လၢ ပကမၤဟးဂီၤလီၤသးတမ့ၢ်လၢၤဘၣ်. ပကဘၣ်သူၣ်ထီၣ်ပဘူၣ်ထီၣ်ခါဆူညါန့ၣ် ဆိကမိၣ်ထံက့ၤ ယကမၤဖဲလဲၣ်, ယခီၣ်ခါန့ၣ် လၢကျဲပှၤဒ်လဲၣ်, ဝံၤက့ၤခီၣ်ခါသုချ့မုၢ်ပူၤ ဒီးလဲၤအီၤမၤအီၤ. အဃိန့ၣ်န့ၣ် OK, တခါလံနီၤ ဒုးကနၣ်သု. အဃိန့ၣ် ပမ့ၢ်ကနၣ်လၢ ပသုးခိၣ်ကျၢၢ်တဂၤအံၤ တဲဒၣ်အံၤ ပှၢ်နကနၣ်မုာ်မး လၢအပူၤကွံာ်န့ၣ် ပစ့ၢ်ကျါလံ ပကဘၣ်ဆီတလဲက့ၤစ့ၢ်လၢသီလီၤ. အဝဲတဲတၢ်ရၢန့ၣ် ပာ်လီၤနစ့ၢ်ဝံၤစါခဲလၢာ်လီၤ. အဃိန့ၣ် အတၢ်ကတိၤရၢဒုးယံာ်လံဒုးယံာ်လံမးနီၤ. တၢ်မၤယက့ၤမၤသ့ၣ်နီၣ်ထီၣ်က့ၤသု ဒီး ပကလဲၤကနၣ်က့ၤဆူညါတခါဒီးနီၤ. ပကလဲၤကနၣ်က့ၤဆူညါတခါကဒီး အဃိန့ၣ် ပတၢ်ဂီၢ်န့ၣ် လၢအဂ့ၤအိၣ်ဒီးအအၢအိၣ်လီၤနီၤ. နာ်က့န့ၣ်မၤတဘၣ်ဘၣ်. အခဲဂီၤဒုး တၢ်တခါအံၤ ယကဒုးကနၣ်သု အဝဲအံၤအကလုၢ် အဂီၤကစၢ်ဂီၤတဖျါဘၣ်နီၤ, အကလုၢ်တဖျါလီၤ. မၤဆါဘၣ်ခိၣ်, တၢ်သူၣ်တထီၣ်သးတထီၣ်, ယအဲၣ်ဒိးလၢပကကြၢးလၢ general, ကိးလီၤလၢ general, ယကဲ general, general လၢမနုၤလဲၣ်န့ၣ်, အက့ၤမၤကဒါတၢ်ဘၣ်အဖးဒံးမး, သုတမၤ PC န့ၣ်, KNU PC, KNU KNLA PC မး, ကိးဖဲဒီးမး, ကိးတီၢ်ဖိလၢသု လၢသုဆှၢန့ၢ်သးက့အီၤ, မုၢ်တနံၤလၢကဘၣ်တဒ်ကိးဂၤဒဲးဒီး မၤလီၤဖီလာ်အဲၣ်မၠါ အဲၣ်မၠါဒီး အဝဲန့ၣ် အဲၣ်စ့ဝါတၢ်ပကျါန့ၣ် ထုးမ့ၢ်န့ၣ်, အိၣ်ဒီးသၢဂၤတပူၤလၢ်န့ၣ် ကမၤဒီးဝဲကအိးထီၣ်ဝဲဒီးအ GOC န့ၣ် visa မ့ၢ်ဒီးတၢ်ကရူၢ်န့ၣ် အိးထီၣ်ကပူၤနီၢ်ခီၣ်ချၢနီၤ, ကဟံးဝဲဆံးကၤဖဲလဲၣ် ကမၤယါဒီးထုးဝဲသဲကမၤယါဒီး, ဒိကနၣ်ဃီ မၤတဲာ်တၢ်ဆဲးကွၢ်ချၢဆံး, ဝဲအလီၢ်အိၣ်န့ၣ် သုးက့နွံဘ့ၣ် သုးသးသရ့ၣ်နွံဘ့ၣ်ဒီးသးဘၣ်ခး ဂၤဝါခး ပဝံၤကဒိးသး ပမၤတၢ်မၤရိၣ်ပျဲကဂၤ ပမၤရူၤ တဲဃုာ်တကဲ မၤဆါခိၣ်သဃုာ်တကဲဒီး အၢ ဘိၣ်ဆံ ဘၣ်ယၤလဲၣ် နကီၢ်သူလ့ၤအါမ့ၢ် အသိၣ်သဖှဲန့ၣ် အသုးခိၣ်ကျၢၢ်ခံဂၤမၤသးယါလီၤ အအိၣ်လၢတဆါယၤ မၤဖံးယၤ အသးကမၤဂီၢ်မနုၤလဲၣ် တခီ ယက delete က့ၤနီတဘျီလၢ် ယကကဲလီၤ ယကသ့ကံလီၤ မၤ ဘၣ်ဆၢသိၣ်ဒီးမၤဒဲးဘးဒီးမၤဆိဒီးမၤကွံကိးဒီး ဆှၢက့ၤဆၢခဲလၢာ်တခါခါခဲကဲလီၤ, တၢ်မၤဝဲမၤလီၤ, ခွဲးသူၣ်ခွဲးပျီခိၣ်ခဲလီၤခဲကဲလီၤ, မၤရှဲဒီးတဲဝဲမၤဘံဘူတၢ်, မၤကဖုးတၢ်, မၤနဲအုၣ်တၢ်, မၤဘှံးဘှါတၢ်, မၤဆါဘၣ်ခိၣ်, တၢ်သူတထီၣ်သးတထီၣ်, ယအဲၣ်ဒိးလၢဘၣ်ကတၢၢ်လၢ channel follow လၢ channel OK နီၤ, သုကနၣ်ဘၣ်လံမ့ၢ်ဧါ, အဝဲန့ၣ်ဒီး အဝဲတၢ်ကတိၤခံခါတခါ, အဝဲအခိၣ်တိတခါန့ၣ် တဲဝဲဒ်လဲၣ်, တဲဝဲဒၣ်လၢ ပမ့ၢ်မၤကမၣ်လိာ်သးဒၣ်လဲာ်န့ၣ် ပဘၣ်ပျၢ်လီၤတၢ်ကမၣ်ဝဲကဒုယၤ, ပတဘၣ်လီလီၤပသးဘၣ်. အဃိန့ၣ် အတၢ်ကတိၤသ့ၣ်တဖၣ်အံၤဒီး က့ၤကတိၤက့ၤဝဲဒၣ်ပ KTLA ကမၤဝဲတုၤလၢပ KTLA အ့ၣ်လီၤဘၣ်တဒ်ဒီး မၤသ့လီၤမးနီၤ, ယအဲၣ်ဒိးတဲ. အဃိန့ၣ် တၢ်တခါအံၤ အနီၢ်ကီၢ်န့ၣ် လၤထးလံ. တၢ်မၤယကွၢ်လၢ social media ပူၤအံၤ ယထံၣ်လၢအဆူၣ်ထီၣ်တခါဒ်လဲၣ်န့ၣ် ပှၤရဲၣ်အံၤကဆှၢထီၣ်အပှၤတရဲၣ်အံၤ ကဆှၢန့ၢ်ဝဲက့ ကဆှၢန့ၢ်ဝဲက့ပှၤတဘျုးဂၤ, ယပလၢၢ်ဘၣ်န့ၣ်, ခီဖျိလၢယပလၢၢ်ဘၣ်န့ၣ်န့ၣ်အဃိန့ၣ် ယပာ်လီၤန့ၢ်က့ၤသု ဖုဘီအတၢ်ကလုၢ်ဝဲအံၤ, ဒီးသုကပဲာ်ထံနီၤဖးက့ၤ, သုကဆိကမိၣ်သိသးက့ၤ. အဃိန့ၣ် အဝဲသ့ၣ်ပၢၤတၢ်အံၤ အဃိန့ၣ် ပှၤခးလိာ်သးလၢသုးက့လွံၢ်န့ၣ် ခီဖျိလၢတၢ်ကတိၤဒံးတရၢအိၣ်အဃိန့ၣ်, အဃိန့ၣ် ခီဖျိလၢတၢ်ကတိၤဒံးတရၢအိၣ်အဃိန့ၣ် တၢ်ခး တၢ်ဆဲးတၢ်ခးလိာ်သး လၢပှၤကညီဖိကဒဲကဒဲန့ၣ် ဝဲကဒု, နာ်က့ကၢ်သိးဒီးသုးခိၣ်အဲၣ်ခွံတဲန့ၣ်လီၤ. ပှၤဃ့ၢ်တပြၢဒု ကနၢၤဒ်သိး ကထီၣ်ထူၣ်ဒ်သိးဒုတအိၣ်ဘၣ်. ကဘၣ်အိၣ်ဝဲဒၣ် အရှုံးတကပၤ အနၢၤတကပၤလီၤမး. ဒ်န့ၣ်လီၤ. ပှၤထူဘီဖိကၢ်န့ၣ်လီၤ. ပှၤထိဖိအီၤဒီးကၢ်န့ၣ်လီၤ. အဃိန့ၣ် ခဲအံၤခီန့ၣ် ပဝဲဒၣ်ပတၢ်အံၤခီန့ၣ် လီၤဂာ်ဒ်သိးဒီးပှၤထူဘီလီၤနီၤ. ပှၤထူဘီန့ၣ် ပဝဲခီန့ၣ် KTLA ခီန့ၣ် ပတၢ်တိာ်တၢ်မုၢ်လၢ်ကွၢ်စိလၢ ပကထူဘီဝဲအံၤန့ၣ် ပကသြီလီၤပဘီအံၤန့ၣ် လၢ မ့ၢ်အီၤလဲၣ်အကိပူၤ, ဘၣ်ဆၣ်သနာ်က့ခီန့ၣ် ပှၤခိးန့ၢ်ဝဲဒၣ် မ့ၢ်အီၤလဲၣ် အဘဲ အကိကီၢ်ပူၤခီန့ၣ် ကိသမါခီန့ၣ် အိၣ်ဝဲဒၣ် KNU ပဒိၣ်, အဃိန့ၣ် တမ့ၢ်လၢယတဲဆါဘၣ်, ယတဲဒၣ်တဲဒိလီၤ. အဃိန့ၣ် ခီဖျိလၢ ပှၤခိးန့ၢ်မ့ၢ်အီၤလဲၣ်အကိန့ၣ် မ့ၢ်ပပှၤကညီ, မ့ၢ်ပပှၤကညီအဃိန့ၣ် နကသွ့လီၤဘီအံၤန့ၣ် ဖးကီညါ, ဒီးဝံၤဂဲၤဒီး ဒ်သိးဒီးဖုဘီတဲဝဲန့ၣ်လီၤ. ကမၤတုၤလၢမုၢ်တနံၤ ကမၤတုၤလၢအ့ၣ်လီၤဘၣ်တဒ်ခဲလၢာ်ဒီးမၤသ့ ကၢ်သိးယတဲန့ၣ်လီၤ. ပှၤထူဘီဖိဒုအိၣ်ဒီးအရှုံးဒီးနၢၤလီၤမးနီၤ. ပမ့ၢ်နၢၤဒီး ပသးဝဲ, ပမ့ၢ်ရှုံးဒီး ပနးဝဲ, တၢ်ဂ့ၢ်ကီတအိၣ်. ဝဲတုၤလၢပဖီၣ်ဘီၣ်သိၣ်မဲာ်ဘျီဒု ပတပျၢ်လၢၤဘီၣ်သိၣ်ဘၣ် မဲာ်လၢၤက့ဘၣ်, မၤတုၤလၢကဲဘၣ်ကီးလီၤ. အဃိန့ၣ် အဃိန့ၣ် ဖဲအပူၤကွံာ်တၢ်ယီၤခါမးကီး တၢ်ကမၤလံာ်မၤပျီဝဲဒၣ် KTLA အိၣ်ဒီးတၢ်တီတၢ်ရဲၣ်တၢ်ကျဲၤ လၢတၢ်ကမၤအီၤ, တၢ်အိၣ်ဖှိၣ်ဆၢတဲာ်အီၤ, ဘၣ်ဆၣ် ပှၤကညီဖိကဒဲကဒဲန့ၣ် လၢတၢ်ဖီလာ်ဒီး တအဲၣ်ဒိးမၤလိာ်သးဘၣ်အဃိ တၢ်ရဲၣ်တၢ်ကျဲၤတကဲထီၣ်ဘၣ်. အဃိန့ၣ် တၢ်နဲၣ်လီၤခူသူၣ်သ့ၣ်တဖၣ်အံၤန့ၣ် အိၣ် ကၢ်သိး Johnny နဲၣ်လီၤတၢ်တရၢအံၤနာ်က့အိၣ်, သနာ်က့အဝဲန့ၣ်ဂီၤဒီး အတၢ်ကလုၢ်ဂီၤဒီး ပှၤတဆၢန့ၢ်ယၤဘၣ်. ပှၤဆၢန့ၢ်ယၤလၢ ပှၤတဂၤအံၤအတၢ်ကလုၢ်လီၤ. အဃိန့ၣ် လၢအပူၤကွံာ် ဖးယံာ်လံယတဲအီၤတဘျီအဃိန့ၣ် ပှၤဟဲထီဒါယၤအိၣ်စှၤကိာ်ဂၤ, မ့ၢ်အိၣ်သၢဂၤလွံၢ်ဂၤ, အဃိန့ၣ် ယတခဲဘၣ် ထီဒါယၤနာ်က့, ယတဲဒၣ်လၢဒဲးတိၢ်လီၤ. တၢ်ယဲ ယစံၣ်တဝံၤစါနီတဘျီ ပှၤမၤအီၣ်တၢ်ဒီးဒုၣ်ဒီးဒါ ဝဲကၠီဒု, အဃိန့ၣ် ဖုဘီရၢအံၤ အဖုအပၢ်ရၢတၢ်မၤသကိးတၢ်ဒီးဒုၣ်ဒါ အဃိန့ၣ် တၢ်တလီၤဆီလၢၤဘၣ်မးနီၤ, ကဲထီၣ်ပှၤကညီဖိကဒဲကဒဲဒီး ဘၣ်တီၢ်လိာ်သးတုၤလၢ အ့ၣ်လီၤဘၣ်တဒ်ညါခီဒုဒီး မၤဘၣ်ဝဲလဲၣ်နၤနီၤ. အ့ၣ်ထီလၢၢ် ဘ့ၣ်ကျၢၤယၤသိးထးတအိၣ်နီတဂၤဒီး တလိၣ်လၢယကနၣ်. အဃိန့ၣ်ဒီး ပမ့ၢ်ကွၢ်လၢပဖိပလံၤလၢတၢ်မဲာ်ညါရၢဒီး ဟူဖီၣ်ဖီၣ် လဲၤဒၣ်ဒုးဒၣ် တပူၤဃီ KNLA ဘဲးတစ့း, KTLA ဘဲးတစ့း, PDF ဘဲးတစ့း, KNDO ဘဲးတစ့း, လၢ ဘၣ်ဂီၢ်ဖီၣ်လီၤဖဲဘၣ်န့ၣ် တဘျီဃီဒီး တမ့ၢ်ကွၢ်က့ၤလၢ အဝဲသ့ၣ်ဒီး ယူတခီနၤဘၣ်တခီနၤဒီး ကထိၣ်ဃူမၤသကိးတၢ်, ကပာ်ဃူပာ်ဖိးလိာ်သး ကတၢၣ်ပီၣ်က့ၤလၢအဂ့ၢ်အကျိၤ, ပကဘၣ်ဆီလီၤက့ၤဒ်လဲၣ် ပကဘၣ်လဲၤဒ်လဲၣ် ပကဘၣ်ဘၣ်, နကမၤတၢ်ထဲန KNU ဖိဒီး KNLA တကၠီၤန့ၣ် အနံၣ်ဆူမဲာ်ညါ 70 80 ဒီးန့ၣ် တန့ၢ်ထံကီၢ်ဘၣ်. နကသူၣ်ထီၣ်ထံကီၢ်တဘ့ၣ်န့ၣ် နသုးကဘၣ်ဆှီ ယအဲၣ်ဒိးတဲ, နသုးကဘၣ်ဆှီ နသုးကဘၣ်အါ, နဆီလီၤ ဝဲကၠီဒုန့ၣ် သုးတြိၤန့ၣ် ကဘၣ်န့ၢ်ခံတြိၤသၢတြိၤ, ထဲန့ၣ်မး နပှၤသုးဖိသ့ၣ် ကဘၣ်အိၣ်လၢအကလီၢ်ကလီၢ်ဘျဲၣ်မး, နမၤနၢၤတၢ်ကသ့လီၤ. နကလဲၤမၤ ဖဲနအိၣ်တစိၤဖိယါအံၤ အိၣ်ဒၣ် မၤအီၣ် ဒုးန့ၢ်အီၣ်ဟံၣ်လီၢ်ဃီလီၢ်ဒီး အ့ၣ်ဖူလီၤမး ယအဲၣ်ဒိးတဲန့ၣ်. အဃိန့ၣ် ဒုးနာ်က့ဖဲလဲၣ်တဒုး ထံဂုၤကီၢ်ဂၤတသ့ၣ်ညါ နမံၤနသၣ်, ထံဂုၤကီၢ်ဂၤနၢ်ပၢၢ်နၤနီတဘျီဘၣ်. သ့ၣ်ညါဝဲဒၣ်လၢ ကီၢ်ပယီၤပူၤန့ၣ် အိၣ်ဒီးတၢ်အ့ၣ်လိာ်ဆိးက့ၤ, ဒီးတၢ်နတဲလိာ်သးအီၤ နကမၤန့ၢ်နကီၢ်ဒီးတၢ်, နထံရူၢ်ကီၢ်သဲးအီၤ တအိၣ်ဒီး နမၤဘၣ်ဝဲလဲၣ်. အဃိန့ၣ် ယတဲထီဘိလီၤ. ပခိၣ်ပနၢ်ဆီလီၤဝဲဒၣ် ခိၣ်နၢ်လၢအပူၤကွံာ်န့ၣ် ဆီလီၤဝဲဒ်လဲၣ်, ဆီလီၤဝဲဒၣ် အဝဲဒၣ် ပကတဲလဲၣ် ကရူၢ်ဝ့ၤကီၢ်ဆၣ်, ဆီလီၤကရူၢ်ဝ့ၤကီၢ်ဆၣ်, ကီၢ်ဆၣ်ဝံၤန့ၣ် ကီၢ်ရ့ၣ်, ကီၢ်ရ့ၣ်နွံဘ့ၣ်အက့ၤပာ်ဖှိၣ်န့ၣ် အိၣ်တုၤဖဲလီၢ်ခၢၣ်သးလီၤ. တအိၣ်လၢကီၢ်လၢၤဘၣ်အဃိန့ၣ်, ယတဲတဘျီဒီး, အဃိန့ၣ် ပတၢ်န့ၣ်လဲၤသးယါန့ၣ်, အဃိန့ၣ် ကီၢ်ဒိၣ်မး ခီဖျိလၢပတမၤန့ၢ်ကီၢ်ဘၣ်. အဃိန့ၣ် အနီၢ်ကီၢ်ပကဘၣ်မၤန့ၢ်ကီၢ်. အဃိန့ၣ် ကၠီသးဖုဘီတဲန့ၣ်လီၤ, တၢ်ဆၢကတီၢ်တအိၣ်လၢၤဘၣ်, ပကဘၣ်ပာ်ဖှိၣ်သး, သနာ်က့အဝဲတဲဝဲနာ်က့ကန့ၣ် တမၤဝဲကန့ၣ်ဘၣ်. အဝဲ စပွဲဖီခိၣ်န့ၣ်ဧါ, ကိးဃါလီၤဝဲ နကနၣ်မုာ်ဘၣ် ကိးထံၣ်ဒဲးလီၤ. စပွဲဖီလာ်န့ၣ် မၤခူသူၣ်တၢ်, အဃိန့ၣ် အတၢ်မၤခူသူၣ်တၢ် တုၤလၢဖုကစၢၢ်အိၣ်ဒၣ်ရဲၣ်လီၤ သုထံၣ်ဧါ. တၢ်လၢတၢ်လံၣ်တၢ်လီ တၢ်တတီတလိၤန့ၣ် အဘၢတသ့ဘၣ်. အဃိန့ၣ် ပှၤကညီန့ၣ် တဂၤန့ၣ်အိၣ်ဒီး information တဂၤန့ၣ်အိၣ်ဒီး information. အဃိန့ၣ် ပတၢ်စံၣ်စိၤတဲစိၤဒီးပကစၢ်န့ၣ် ပကွဲးလီၤ. အဃိန့ၣ် တၢ်စံၣ်စိၤတဲစိၤဒီး တၢ်စံၣ်စိၤတဲစိၤလၢနကွဲးအီၤမ့ၢ်တဘၣ်ဘၣ်ဒီး ပှၤဖးနၤလၢတဘၣ်ဘၣ်လီၤ. တၢ်စံၣ်စိၤတဲစိၤလၢနကွဲးအီၤလၢအဘၣ်ဒီး ပှၤဖးနၤဘၣ်လီၤ. အဃိန့ၣ် တမ့ၢ်ယထီဒါအီၤဘၣ်မ့ၢ်နီၤ, နာ်က့န့ၣ် ယတထီဒါဘၣ် နာ်က့ယတဲပျီလီၤ. တဘျီခါပှၤအံၤန့ၣ် ယဆီၣ်ထွဲမၤစၢၤဘၣ်အီၤ စ့ၢ်ကီးလီၤ. ဖဲအကြၢးဘၣ်နီၤ တၢ်ဒုးကဲထီၣ်လၢသီလဲၤထၣ်မတၤထၣ်လၢဝဲကၠီဒုဧါလၢ ယမၤစၢၤဃးဃ့ညါ, ပှၤအိးထီၣ်တၢ်ဒုး, ပကၠီကၠီမုၢ်ဟဲအိးထီၣ်တၢ်ဒုးဆၢကတီၢ်န့ၣ်, ယမ့ၢ်တဲလၢတၢ်ကတိၤလၢာ်န့ၣ် ပှၤဂဲၤလီၤဒၣ် အဝဲဒၣ် နီၣ်ဂံၢ်တၢတၢန့ၣ် အိၣ်ဖိဒိၣ်သးဘိတယၤဒီး အဝဲဒၣ် ယလံၤဖိတဂၤ ယလံၤဖိတမ့ၢ်ဘၣ်မး, အဝဲဒၣ် နီၢ်ဟ့ၣ်ဘျုးအဝဲၢ်အိၣ်လၢဘဲကျိးဒီး ပဂဲၤလီၤ, ပဆှၢလီၤကျိ ဆှၢလီၤစ့ ပဆှၢလီၤကျိချံပှၤသၣ် လၢ မီထးချံတဖျၢၣ်နွံပီၢ်ခါန့ၣ်နီၤ, အခဲမီထးချံတဖျၢၣ်သၢမၢ နတဘၣ်နီတမံၤဘၣ်, မၤမ့ၢ်န့ၢ်ဒီးမၤတံာ်တံာ်လီၤ. ဂဲၤဘျုးဂဲၤဆှးလီၤ. တၢ်ပလီၢ်ကီက့ၤပကီၢ်ဒီး ပှၤလၢအတလီၢ်ကီက့ၤကီၢ်ဘၣ်ဒီး တဘၣ်နီတမံၤ. အခဲဂီၤဒုးတၢ် ပမ့ၢ်ကွၢ်အီၤဒီးတၢ် ပဖိပလံၤ ခးပယီၤဖုၣ်ဖုလီၤ ပာ်ဖှိၣ်ထီၣ်လိာ်သးဒီး ခးနခးယခးလီၤဒီး အဃိန့ၣ် တၢ်ဂ့ၢ်ကီတအိၣ်ဘၣ်. နာ်က့ဒီး ယဲဒုးယတပာ်ဒ့ၣ်ပာ်ကမၣ်ဘၣ် တၢ်တဲဝဲ အသးအိၣ်ကါန့ၣ်ဒီး တဲဝဲလီၤ. သနာ်က့ဒီး ကမၤဝဲတုၤလၢပအ့ၣ်လီၤဘၣ်ပတဒံဂီၢ်ဒီး ယဲနာ်က့တၢ်ယမ့ၢ်ဝဲ KTLA အပှၤဘၣ်မူဘၣ်ဒါတဂၤစ့ၢ်ကီးလီၤမ့ၢ်နီၤ. အဃိန့ၣ် တၢ်ကတိၤယါန့ၣ်ဒီး ယကနၣ်တမုာ်ယဲဘၣ်. ဒီး ဒီးပဝဲမ့ၢ်တဲသီတၢ်ယၤန့ၣ်ဒုး ပတဲသ့ယလီၤ နာ်က့ တဲတမုာ်ဘၣ်. ထိၣ်ဃူမၤသကိးတၢ်ဒီးပှၤမ့ၢ်သ့ဒီး သ့ဝဲန့ၣ် မ့ၢ်တသ့ဘၣ်ဒီး ဝံၤဝဲန့ၣ်. အဃိန့ၣ် လၢအဂုၤအဂၤဒုးနတဲဘၣ်လီၤဝဲလဲၣ်. ဒီးမ့ၢ်ပဖိပလံၤလၢတၢ်ဖီလာ်မ့ၢ်ဃူဒီးဝံၤလီၤမး, လၢတၢ်ဖီခိၣ်မ့ၢ်တဃူဘၣ်ဒီး တုၤလၢမုၢ်နံၤကတၢၢ်ဒီး တၢ်မ့ၢ်တၢ်တီဒီးအစၢသ့ၣ်တဖၣ်မ့ၢ်ဖျါထီၣ်အဂီၢ်ဒီး အဒိဒီး လၢ KTLA တပၤမ့ၢ်ဃၣ်ဒီး ဘၣ်က့ၤပာ်ဖှိၣ်သးဒီး KNLA ဒီး လၢ KNLA တကပၤမ့ၢ်လဲၤကျဲမ့ၢ်တလိၤလၢၤဘၣ်ဒီး ဘၣ်က့ၤပာ်ဖှိၣ်သးဒီး KTLA န့ၣ်. နာ်က့ KNLA လဲၤကျဲကလိၤအဂီၢ်ဒုး တၢ်တခါန့ၣ် ယဲဒုးယတထံၣ်လၢၤဘၣ်. ဘၣ်မတၤလဲၣ်ဒၣ် ရာဇဝတ်ဂိုဏ်းဒၣ် ပံပူၤပြးလံဒီး အနီၢ်ကီၢ်န့ၣ် ပတအဲၣ်ဒိးတဲတၢ်ဘၣ်. အဃိန့ၣ် တၢ်တရၢအံၤန့ၣ် တၢ်ကတိၤလၢပပာ်ခူသူၣ်ဂၤန့ၣ် အနံၣ်တဖၣ်အနံၣ် လါတဖၣ်လါ, ပှၤမၤအီၣ်ကသံၣ်မူၤဘှီး စးထီၣ်လၢပှၤမၤ အဝဲကၠီဒုန့ၣ် တမ့ၢ်ဖဲဝဲကၠီဒုဘၣ်လၢ အဝဲဒၣ်ပယီၤမၤကမၣ် ပှၤကညီဖိအမဲာ်လၢ 94 န့ၣ် တုၤလၢခဲကနံၣ်အံၤန့ၣ်, အဃိန့ၣ် ပှၤကဲဒိၣ်ထီၣ်လၢကသံၣ်မူၤဘှီးန့ၣ် အိၣ်တနီၤ, ပျုၢ်သံတြီၤသံမၤသံ ကၢၣ်သံအီၣ်သံ ခးသံလိာ်သးန့ၣ်အိၣ်တနီၤ, အဃိန့ၣ်နမၤတဘၣ်လၢၤဘၣ်. ဖှီၣ်သံယာ်ဂီၤ ယာ်မုၢ်ယာ်ပြဲးန့ၣ်အိၣ်တနီၤ, အဃိန့ၣ် ပမၤတဘၣ်လၢၤဘၣ်. ပပှၤကလုာ်ထီဘိန့ၣ်ယတဲလီၤ, ဒုၣ်ဒါန့ၣ် ကူၣ်တရံးဝဲ, ကူၣ်တရံးဝဲအကလုာ်ကလုာ်, ကူၣ်တရံးဝဲအကလုာ်ကလုာ်န့ၣ်, အဃိန့ၣ် စးမတၢ်အီၤ အိၣ်ဆိယၢ်မံၤနီၤ, အဝဲဝဲကၠီဒုန့ၣ် ဝံၤဂ့ၤဒီးန့ၣ် မၤဝဲဒၣ် သွေးနှောစနစ် အဝဲသလ့ၣ်ထိစၢ် မသံၣ်နါမလဲၤအီၤ အိၣ်ဆိယၢ်မံၤနီၤ, အဝဲကၠီဒုန့ၣ် မၤဝဲဝံၤဒီး အကျင့်စာရိတ္တပျက်ပြားအီၤ အိၣ်ဆိယၢ်မံၤ, အဃိန့ၣ် အကဲ ပှၤမၤဝဲနည်းမျိုးစုံလီၤမးနီၤ, အဃိန့ၣ်ဒီး ပဝဲဒၣ်ပကဲပှၤသူၣ်က့သးပှၢ်တရၢဒီး ယအဲၣ်ဒိးဟ့ၣ်ကူၣ်လီၤမး ပာ်ဖှိၣ်ထီၣ်လီၤက့ၤသး, ကတိၤက့ၤတၢ်ဃူတၢ်ဖိးအကျဲဒီးပာ်ဖှိၣ်ထီၣ်လီၤက့ၤသး, လဲၤက့ၤတၢ်လၢ အဝဲပကတဲလဲၣ် တၢ်ဘၣ်ထူဘၣ်ယွၤအသးကျဲ, ယအဲၣ်ဒိးတဲန့ၣ်, လဲၤက့ၤတၢ်လၢအဘၣ်ထူဘၣ်ယွၤအသးကျဲဘျီဒီး ဖံးသကိးမၤသကိးက့ၤလၢအဂ့ၤကတၢၢ်တဖျၢၣ်, အဃိန့ၣ် ယမ့ၢ်ကွၢ်က့ၤကယီကယီန့ၣ် ယက့ၤကွၢ်တရံးကယီကယီန့ၣ်, အခဲအံၤ KNU, KNU, KNLA အသုးသ့ၣ်တဖၣ်အံၤန့ၣ် လီၤဂာ်ဒ်သိးသုးတၢ်ဘျၣ်မးနီၤ, သုးတမျၢ်, သုးတမျၢ်သုးတၢ်ဘျၣ်ယၤန့ၣ်, တၢ်ဘျၣ်သုးမး, သုးတၢ်ဘျၣ်တမ့ၢ်ဘၣ် တၢ်ဘျၣ်သုး ခီပညီနခိၣ်နနၢ်န့ၣ် အီၣ်ဟုၣ်အီဘျၣ်တၢ်ဒုး, နလဲၤကဲပျဲၢ်ဒုး နကဲထီၣ်ဝဲတၢ်ဘျၣ်သုးလီၤ. န့ၣ် အခဲအံၤန့ၣ် ဖျါလီၤဂာ်ဒ်န့ၣ်နီၤ, တၢ်တရၢန့ၣ် ဖျါလီၤဂာ်ဒ်န့ၣ်အဃိန့ၣ် ကမျၢၢ်ထံဖိကီၢ်ဖိတရၢန့ၣ် ဒွးဝဲတဘၣ်ဘၣ်. အဃိန့ၣ် အခဲအံၤန့ၣ် တမ့ၢ်ယတဲဆါတၢ်ဘၣ် ယတဲတၢ်တဲဒိလီၤ. အဃိန့ၣ် သုးဖိသံၣ်ဖိသ့ၣ်တဖၣ် ကၠိၣ်ထိၣ်ထံကၠီၤထံ ပှဲၤထံမ့ၢ်လီၤတံၢ်, သုခိၣ်သုနၢ်န့ၣ် မ့ၢ်အကဲတၢ်ဘျၣ် မ့ၢ်အမၤမတၤဒ်လဲၣ်, ကွၢ်မ့ၢ်ထံ, ယအဲၣ်ဒိးတဲန့ၣ်, သုခိၣ်သုနၢ်မ့ၢ်ကဲတၢ်ဘျၣ်ဒုး အဝဲန့ၣ်သုကဲတၢ်ဘျၣ်သုးလီၤ. အဝဲလီၤတံၢ်လီၤဖုဒဲး, အဃိန့ၣ် သုခိၣ်သုနၢ်မၤတၢ်မ့ၢ်တီမ့ၢ်တြၤဒုး, အဝဲန့ၣ် သုသ့ၣ်တဖၣ်န့ၣ် အကဲဝဲဝဲကၠီဒုလီၤ. မ့ၢ်တဲလၢ KNU, KNLA ဒီး ဘၣ်ဒိကိးဂၤဒဲး, တနီၤလီၤနာ်က့န့ၣ် ယမ့ၢ်တဲတၢ်ကတိၤလၢာ်န့ၣ်, ယအဲၣ်ဒိးတဲသုဒ်န့ၣ် ဘၣ်ခွဲန့ၢ်သုယဲၢ်. အဃိန့ၣ် တၢ်ဘျၣ်ကစၢ်အိၣ်ဒီးအပှၤအိၣ်လီၤမး ခီပညီန့ၣ်နီၤ, တမျၢ်အခိၣ်အိၣ်ဒီးအပှၤအိၣ်လီၤ. န့ၣ် အဃိန့ၣ် ခဲအံၤန့ၣ် ပမ့ၢ်တဲလိၤလိၤန့ၣ် တနီၤန့ၣ်ဖျါလၢ တၢ်ဘျၣ်သုး သုးက့ဃုပူၤန့ၣ်, သုးက့ဃုပူၤန့ၣ် ဖျါလၢတၢ်ဘျၣ်သုးန့ၣ်အိၣ်တနီၤ, တီတီလိၤလိၤသုးန့ၣ်အိၣ်တနီၤ, နာ်က့ယတယၢၤမံၤယၢၤသၣ်ဘၣ်, ယတဲထဲန့ၣ်ဒုး ပှၤလၢအီၣ်ဘၣ်တဘၣ်လီၤ. နာ်က့ပှၤလၢအတၢ်ထံၣ်လီၤပျီၤဒံးဧါ, အတၢ်ဆိကမိၣ်လီၤပျီၤဒံးဧါ, ဒုး ခိၣ်နၢ်လၢအတၢ်ထံၣ်တၢ်ဆိကမိၣ်လီၤပျီၤဒံးဧါသ့ၣ်တဖၣ်ဒုး, အပှၤဒုး အဝဲန့ၣ် သုဘၣ်သ့ၣ်ညါလၢ ပှၤတီပှၤလိၤအသုးလီၤ. တမ့ၢ်တၢ်ဘျၣ်သုးဘၣ်. လၢတၢ်ထံၣ်တၢ်ဆိကမိၣ်တလီၤပျီၤဘၣ်သ့ၣ်တဖၣ်ဒုး တဲတဘၣ်လီၤ တၢ်ခါန့ၣ်နီၤ. အဃိန့ၣ် ယအဲၣ်ဒိးတဲ ဃုဘၣ်သုပှဲၤလီၤ. အဃိန့ၣ် ခဲကီးယကဒုး ပှၤတဂၤဟဲ comment ဒၣ် ကနၣ်မုာ်မး, အဃိန့ၣ် ဘၣ်ယကတဲယသုပှဲၤလီၤ, ယကတဲယသုပှဲၤဘျီဒီး, အဃိန့ၣ် နဟဲ comment ဒၣ်ယကတဲက့ၤနၤ, ကနၣ်, ပှၤတၢ်ကတိၤန့ၣ် ကနၣ်မ့ၢ်ထံ, ကနၣ်တၢ်လၢ နၢ်ပူၤတံၢ်ဘံၣ်တကပၤတဂ့ၤနီၤ, အဃိန့ၣ် တၢ်လၢယၤအံၤန့ၣ် ယတဲဒၣ်လိၤလိၤလီၤ, ပှၤလၢအထီဒါယၤန့ၣ် ကဲယဒုၣ်ယဒါလီၤ, ယထီဒါအီၤစ့ၢ်ကီးလီၤ, ယတပျဲပှၤကျဲဘၣ်, တဲသုလိၤလိၤလီၤ, သုမ့ၢ်တထီဒါယၤဘၣ်ဒုး သုကဲယတံၤသကိးလၢအဂ့ၤလီၤ, သုမ့ၢ်ထီဒါယၤဒုး ယနာ်ယထီဒါသုလီၤ, အဃိန့ၣ် ယမ့ၢ်ဘၣ်ဟ့ၣ်သု ယမ့ၢ်ဘၣ်ဟ့ၣ်သုအနၢၤဟီဒုး ယတဟ့ၣ်သုက့ၤဘၣ်, ဒီးယတဟံးက့ၤဘၣ်, ယတအဲၣ်ဒိးကနၣ်သုကလုၢ်က့ၤဘၣ်, သု comment တၢ်မ့ၢ်တလိၤဘၣ်ဒီးလၢအမဲာ်ပိာ်အူလီၤ, ပှၤဂၤန့ၣ် comment တၢ်နကွၢ်ဂ့ၤဒီး န comment ကရီတၢ်လၢပှၤကျါတဂၤယလီၤဘျီနမၤဘၣ်ဝဲလဲၣ်, အဃိယကဒုးကနၣ်က့ၤသုလၢတၢ်သးဝံၣ်တယုၢ် တၢ်သးဝံၣ်တယုၢ်အံၤ အဝဲဒၣ်က့ ဆၢနဲဒ်လဲၣ်, အတၢ်ကွဲးအီၤလၢ သရၣ်အ့ဖြ့ၣ်မိၢ်န့ၣ်လီၤ. အဝဲ ပာ်ဝဲဒီးတၢ်ဂီၤန့ၣ်လီၤ. Okay, okay. ယလီၤနီၤ တၢ်ဘျုးလီၤ. ယွၤစ့သုကိးဂၤဒဲး.